ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, ထံၣ်လိာ်ကဒီးသးလၢတၢ်ကစီၣ်ကဒီးလံတဟါညါအံၤ, ဒီးအဝဲဒၣ်တနံၤညါအံၤဟီဒ်န့ၣ်နီၤ, တဟါညါအံၤဟီဒ် ယဃုထၢဝဲဒၣ်တၢ်ကစီၣ်သၢခါမ့ၢ်နီၤ. တၢ်ကစီၣ်န့ၣ်အိၣ်ဝဲသၢခါအံၤန့ၣ်နီၤ, အဝဲကဘၣ်ထွဲဘၣ်ဃးဝဲဒီးတၢ်ဒုးတၢ်ယၤကစီၣ်လီၤ. ဒီးသနာ်က့န့ၣ် အဝဲ ဒ်ပသ့ၣ်ညါအသိးမ့ၢ် ဒီပုၢ်ဒီဝဲၢ်မ့ၢ်နီၤ, ဒ်ပသ့ၣ်ညါအသိးဒ်ခဲခဲဒ် တၢ်ဒုးတၢ်ယၤဒ်အိၣ်ထီၣ်ဝဲ လၢကညီကီၢ်စဲၣ်အပူၤဒ်ဒိၣ်ဒိၣ်မုၢ်မုၢ်လီၤ. ဒီးဒုၣ်ဒါတကပၤလၢဟဲက့ၤဟ့ၣ်လီၤသးလၢဟဲက့ၤဟ့ၣ်လီၤသးအိၣ်, လၢဟဲက့ၤစံၣ်ဖျိးလၢဟဲက့ၤစံၣ်ဖျိးအိၣ်, တၢ်ဖီၣ်သမူချုးဒီးဖီၣ်သမူချုးအိၣ်, သနာ်က့ဒီး ခီဖျိလၢတၢ်ဒုးတၢ်ယၤအဖီခိၣ်ဒီးတၢ်သံတၢ်ပှၢ်စ့ၢ်ကီး အိၣ်ထီၣ်ဝဲခံခီခံကပၤ တကးဘၣ်အမဲာ်ညါဒီး ကမျၢၢ်ဘၣ်ဃ့ၢ်မှံဟးဖျိးအိၣ်ဝဲစ့ၢ်ကီး, တမ့ၢ်ထဲလၢကညီကမျၢၢ်ဘၣ်, လၢဒုၣ်ဒါတကပၤနာ်က့ ပှၤဟဲက့ၤဝဲကမျၢၢ်လၢခူပူၤဝ့ၢ်ပူၤနာ်က့ တၢ်ကီတၢ်ခဲအိၣ်စ့ၢ်ကီး. အဃိသတးဒီးလၢတၢ်ဂ့ၢ်တၢ်ကျိၤဝဲန့ၣ်အဖီခိၣ်န့ၣ် ဒ်ပသ့ၣ်ညါတ့ၢ်အသိးနီၤ, အခဲအံၤသုးက့ဃုတကပၤ တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ယဆိကမိၣ်ဒီပုၢ်ဒီဝဲၢ်ကသ့ၣ်ညါထွဲဝဲအိၣ်လံနီၤ, ခီဖျိလၢဒုၣ်ဒါတၢၤလီၤမ့ၣ်ပိၢ်လၢကဘီယူၤ ဒီးတၢ်ဒုးအမဲာ်သၣ်တကိးလဲၢ်ထီၣ်ဆူၣ်ထီၣ်ဝဲလၢသုးက့ဃုဟီၣ်ကဝီၤပူၤန့ၣ်လီၤနီၤ. အဃိသတးဒီးတၢ်ဂ့ၢ်တၢ်ကျိၤလၢယကတဲပၠးဒီပုၢ်ဒီဝဲၢ်တဟါညါဟီဒ်န့ၣ်နီၤ, အဝဲယဃုထၢဝဲတၢ်ကစီၣ်န့ၣ် ဘၣ်ထွဲဘၣ်ဃးဝဲဒီးသုးက့တၢတခါ, ဒီးသုးက့တၢတၢ်ဂ့ၢ်လၢဘၣ်ဃးဝဲဒၣ်လၢ အဝဲ ကညီ အဝဲ KNU KNLA ကညီကီၢ်သူလ့ၤသုးမုၢ်ဒိၣ် ဒီးအဝဲဒၣ်ပယီၤသုးအဘၢၣ်စၢၤ ခးလိာ်သးဒီးကျိဖးဒိၣ်နီၤ, ယၤခီယၤပာ် နခးလိာ်သးဒီးကျိဖးဒိၣ် ယၤခးလိာ်သးကျိဖးဒိၣ်, ဒီး ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ ကီၢ်ဒီတဘ့ၣ်အပူၤ ဖဲလါအီကူး 19 သီတနံၤညါအံၤ တၢ်သံတၢ်ပှၢ်စရီလၢဘၣ်ဃးလၢပယီၤသုးစရီပတီၢ် ဒီးအဝဲဒၣ်လၢ ကလုာ်ဒူၣ်ဖီၣ်စုကဝဲၤသုးပာ်ဖှိၣ်တကပၤမ့ၢ်ဂ့ၤ တၢ်သံတၢ်ပှၢ်အိၣ်ထဲလဲၣ်အီၤဒ်န့ၣ် အဝဲတပတီၢ် ဒီးတၢ်ကစီၣ်လၢလီၢ်ခံကတၢၢ်တခါန့ၣ်နီၤ ဒီပုၢ်ဒီဝဲၢ် ယဖးလီၤတၢၢ်တၢၢ်န့ၣ် ယထံၣ်တဝီခံဝီညါ သနာ်က့ယတပာ်သူၣ်ပာ်သးဘၣ်မ့ၢ်နီၤ. သနာ်က့တၢ်တခါအံၤန့ၣ် ယကတဲပၠးဒီပုၢ်ဒီဝဲၢ် အဝဲတမ့ၢ်လၢယကစၢ်ဃုတဲအီၤတမ့ၢ်ဘၣ် ဒီးအဝဲအိၣ်လၢ ဆွ့ အဝဲကဲဒၣ် ဆွ့ဖံမံၤနီၤ, ဆွ့ဖံမံၤတၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ, တၢ်ဂ့ၢ်တခါကဲထီၣ်သးလၢတဲဝဲဒၣ် အဝဲ တၢ်မုၢ်ဂၤသးပှၢ်အိၣ်တဂၤ သးနံၣ် 50 ဘျဲၣ်မ့ၢ်နီၤ, အဝဲမုၢ်ဂၤသးပှၢ်အိၣ်တဂၤ သးနံၣ် 50 တဲဝဲဒၣ် တၢ်သွံၣ်အ့ၣ်အီၤဒီးသးပ့ၤနီၣ်အသးနီၤ, တၢ်သွံၣ်အ့ၣ်အီၤဒီး တၢ်သွံၣ်န့ၣ် အတမ့ၢ်လၢဒီဒၢဘၣ်မ့ၢ်နီၤ, တၢ်တဘ့ၣ်လီၤတဲဝဲဒၣ် တၢ်လၢအကဲဝဲဒၣ်တၢ်လၢအဟးထီၣ်ဝဲဒၣ်လၢ ကယၤတခိးခံ ဒ်သိးပအိၣ်ညီ ပထီၣ်တခိးခံမ့ၢ်ဝဲဒၣ် တၢ်ဂီၤဂီၤမ့ၢ်ဝဲဒၣ် တၢ်ဂီၤဂီၤန့ၣ် တမ့ၢ်တၢ်မ့ၢ်ဂီၤယံၤဘၣ် အဂီၤဂီၤ ပအီၣ်ဒံၣ် ပအီၣ်ဒံၣ်ဂၤန့ၣ် တၢ်ခါန့ၣ်အ့ၣ်ဘၣ်အီၤတဘ့ၣ်လီၤ အဝဲသးပ့ၤနီၣ်သးထီၣ်တဆံမ့ၢ်နီၤ, ဒီးအဝဲယဖးပၠးဒီး လဲၤသးလၢအဂ့ၢ်အကျိၤမ့ၢ်နီၤ, ဒီးအဂ့ၢ်အကျိၤကလဲၤသးဒ်ယကတဲပၠးဒီပုၢ်ဒီဝဲၢ်ခဲကၢ ဒီးအဝဲလီၤနံၤဘၣ်ယၤယဲ ဒီးအဝဲနကနၣ်ဒီး အဝဲပမ့ၢ်တဲန့ၣ်တကပၤဒီး တၢ်အဝဲတၢ်ဖိတၢ်ဃၢ်န့ၣ် ကဲတၢ်စံၣ်တၢ်ပျၢ်တခါအံၤမ့ၢ်နီၤ. အဃိန့ၣ် ပကလဲၤလၢတၢ်ကစီၣ်လီၤမ့ၢ်နီၤ ဒီပုၢ်ဝဲၢ်မ့ၢ်နီၤ, ပလဲၤဝဲဒၣ်တၢ်ကစီၣ်တၢတပတီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲ Salween Press န့ၣ် ကွဲးလီၤဝဲ Salween Press တမ့ၢ်ဘၣ် ကဲဝဲဒၣ်လၢ sorry လၢအဝဲကဲဝဲဒၣ် People's Spring န့ၣ် ပာ်လီၤဝဲဒၣ်ဒ်အံၤမ့ၢ်နီၤ, ဒီးအဝဲ People's Spring ပာ်လီၤဝဲဒၣ်ဒ်အံၤ တဲဝဲဒၣ် ကညီကီၢ်စဲၣ်မ့ၢ်နီၤ, ကညီကီၢ်စဲၣ်ဒူသထူကီၢ်ရ့ၣ်မ့ၢ်နီၤ, ကညီကီၢ်စဲၣ်ဒူသထူကီၢ်ရ့ၣ် ကၠဲၣ်ထူၣ်ကီၢ်ဆၣ်ဖဲဖဲန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ ကိးဒၣ် လဲၤပၣ်ပ့ၤ လဲၤပၣ်ပ့ၤသးသနာ်နီၤ, လဲၤပၣ်ပ့ၤသးသနာ်ဟီၣ်ကဝီၤဖဲန့ၣ်နီၤ ပယီၤသုးဆီလီၤဝဲအသုးကလၢၤတၢ်လီၢ်ဖဲဖဲန့ၣ်, ဒီးပယီၤသုးတဖုအံၤန့ၣ် ဟဲဆီလီၤအသုးကလၢၤဖဲဖဲန့ၣ်နီၤ စးထီၣ်ဝဲဒၣ်လၢမဟါကတနွံန့ၣ် အဝဲသ့ၣ်ဟဲဆီလီၤအသုးဖဲန့ၣ်, ဒီးအဝဲသ့ၣ်ဟဲဝဲဒီးနီၣ်ဂံၢ်ဒီဒွးဒီး အဝဲသ့ၣ်မၤဟဲမၤဟဲဆီလီၤသးတဘျီပရူၢ်ကနၤ, ဒီးနီၣ်ဟးထီၣ်ဝဲသဝီဖိသ့ၣ်တဖၣ် ဒီးခဲအံၤန့ၣ် အဝဲသ့ၣ်ဆီလီၤဝဲတၢ်ဘံၣ်တၢ်ဘၢသ့ၣ်တဖၣ်လၢကျဲလၢတၢ်လီၢ်အါတီၤ, ဒီးအပှၤသ့ၣ်တဖၣ်န့ၣ် ကမျၢၢ်လၢလ့ၣ်လူၤက့ၤထီၣ်ဘၣ်ဖုးသ့ၣ်တဖၣ်န့ၣ် လၢအဝဲကိးသမံသမိးဝဲမ့ၢ်နီၤ, မွေးဝဲဝဲအထၢၣ်ပူၤသ့ၣ်မတၤသ့ၣ်အိၣ် မွေးဘၣ်ဝဲဒၣ်ဒ်သိး အဝဲစဲးကဲးသ့ၣ်ဝဲမ့ၢ်နီၣ်မ့ၢ် မွေးဘၣ်စဲးကဲးခံသ့ၣ်မ့ၢ်ဂ့ၤ ဟးကွၢ်ဝဲစဲးကဲးသ့ၣ်တဖၣ်မ့ၢ်နီၤ, တၢ်အိၣ်သးဒ်လဲၣ်ဒ်လဲၣ် ဟးမွေးဝဲဒၣ်မ့ၢ်နီၤ, ဒီးပှၤဒၢးလ့ၣ်ယီၢ်မ့ၢ်ဂ့ၤ ဒီးဒ်လဲၣ်ဒ်လဲၣ် ပှၤလ့ၣ်လူၤက့ၤထီၣ်အကျဲမ့ၢ်အိၣ်ဖဲဖဲန့ၣ်ဒီး အဝဲသ့ၣ်မွေးဝဲဒၣ်အိၣ်, ဒီးလၢတၢ်န့ၣ်အဃိန့ၣ် ပသ့ၣ်ညါဘၣ်ဝဲဒၣ်လၢတနံၤညါအံၤ ဖဲဟါလီၤခီ 5 နၣ်ရံၣ်မ့ၢ်နီၤ ကဘၣ်ဝဲဒၣ်ဖဲဟါလီၤခီ 5 နၣ်ရံၣ် မံးနံး 10 အဆၢကတီၢ်န့ၣ်နီၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ကီၢ်သူလ့ၤသုးမုၢ်ဒိၣ် ပာ်ဖှိၣ်ထီၣ်သးဒီးအဝဲ PDF နီၤ, ဒီးသုးရ့ၣ်သၢနီၤ, ကၠဲၣ်ထူၣ်သုးရ့ၣ်သၢန့ၣ်နီၤ အဝဲသ့ၣ်လဲၤဆီလီၤဝဲဒၣ်ကျိဖးဒိၣ်လၢမ့ၢ်ဝဲဒၣ် တဲဝဲဒၣ် 60 MM မ့ၢ်နီၤ, ဒီး 60 MM န့ၣ် ခးဝဲဒၣ်ပယီၤသုးတၢ်လီၢ်တဖျၢၣ်န့ၣ် ခးဝဲယဲၢ်ထံၣ် ခးဝဲယဲၢ်ထံၣ်ဒီးအဝဲဒၣ် ပယီၤ အဝဲပသ့ၣ်ညါဘၣ်ဝဲဒၣ်လၢပယီၤသုးန့ၣ်သံဝဲခံဂၤ ဒီးဘၣ်ဒိဝဲဒၣ်ယဲၢ်ဂၤစ့ၢ်ကီး, ဒီးလၢတၢ်န့ၣ်အဃိန့ၣ် ပယီၤသုးန့ၣ်က့ၤခးဆၢကဒါက့ၤအဝဲသ့ၣ်ဒီး အဝဲ 120 MM န့ၣ် ခွံထံၣ်, ဒီးလၢတၢ်က့ၤခးဆၢသးယၢ်ခီယၢ်ပၤအဘၢၣ်စၢၤအဖီခိၣ်အံၤန့ၣ် ပသ့ၣ်ညါဘၣ်ဝဲဒၣ်လၢ ကမျၢၢ်သ့ၣ်တဖၣ်ပျံၤတၢ်ဒီးဃ့ၢ်ဝဲအိၣ်, ဒီးခးလိာ်သးနၤခးလၢကျိဖးဒိၣ် ယၤခးလၢကျိဖးဒိၣ်လီၤမ့ၢ်နီၤ, သနာ်က့ပယီၤခးလၢ 120 မ့မ့ၢ်လၢအဝဲ ပကညီသုးမုၢ်ဒိၣ်တပၤယါလၢ 60 MM လီၤ. ဒီးဖဲဖဲန့ၣ်ဝံၤဒီး တၢ်ခးန့ၣ် ကအိၣ်ဝဲတတီၤဒိၣ်ဒိၣ်ဝံၤလီၢ်ခံဒီး သ့ၣ်ညါဘၣ်ဝဲဒၣ်လၢ ခီဖျိလၢအဝဲ ပယီၤသုးသ့ၣ်တဖၣ်သူဝဲဒၣ်ကျိဖးဒိၣ်လၢအဝဲ အဒိၣ်အသွါအဃိသတးဒီး လၢတၢ်ပလီၢ်ပဒီအဖီခိၣ်ဒီး အဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲ KNLA လၢပသ့ၣ်ညါကီၢ်သူလ့ၤသုးမုၢ်ဒိၣ်တကပၤ သုးသဒၢက့ၤအသး ဒီး PDF သ့ၣ်တဖၣ်အဝဲသ့ၣ်သုးအလီၢ်ကျဲမ့ၢ်နီၤ, သုးအသးလီၤမ့ၢ် ဂုၤက့ၤခံလီၤ တမၤဆၢဝဲလၢၤဘၣ်. ခီဖျိလၢ တၢ်ဂ့ၢ်ဝံၤဖဲန့ၣ်ဝံၤဒီး ပယီၤသုးသ့ၣ်တဖၣ်န့ၣ် ပသ့ၣ်ညါဘၣ်ဝဲဒၣ်လၢအသံဝဲဒၣ်ခံဂၤ ဘၣ်ဒိဝဲဒၣ်ယဲၢ်ဂၤ, ဒီးဟီၣ်ကဝီၤတၢ်လီၢ်ဖဲန့ၣ်အီၤဒ်န့ၣ် ပယီၤသုးန့ၣ် အဝဲဟဲဆီလီၤသးလၢသဝီကပၤဝဲန့ၣ်မ့ၢ်နီၤ, သနာ်က့န့ၣ် ဖဲလဲၤပာ်ပ့ၤန့ၣ် အဝဲလဲၤပာ်ပ့ၤသးသနာ်န့ၣ် သနာ်က့တၢ်လီၢ်ဖဲန့ၣ် အဝဲဟဲလီၤပြူၢ်ကနၤဒီး အဝဲဟဲလီၤတၢ်လၢဘူးလၢဝ့ၢ်တပၤမ့ၢ်နီၤ, တမ့ၢ်လၢဘူးလၢအဝဲဒၣ်တၢ်ကူၣ်ဒၢဝံၤလၢတပၤဘၣ်. အဃိဒၣ်န့ၣ် ဘူးလၢဝ့ၢ်တပၤအီၤဒ်န့ၣ် ပှၤဘၣ်လဲၤခးအီၤမ့ၢ်နီၤ, ပှၤလဲၤနုာ်လီၤခးဝဲယဲန့ၣ်, ဒီးပှၤလဲၤခးဖုးခးပျီၢ်ဝဲသ့ၣ်ဒ်န့ၣ်မ့ၢ်နီၤ, အဝဲန့ၣ်ကဲထီၣ်သးလၢသုးက့တၢ လၢအမ့ၢ်ဝဲဒူသထူၣ်ကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ်တၢ်ဂ့ၢ်တခါန့ၣ်မ့ၢ်နီၤ. ဒီးတၢ်ကစီၣ်ခံခါတခါန့ၣ် ပကလဲၤကဒါဝဲဒၣ်လၢဘၣ်ဃးဝဲဒၣ်လၢကီၢ်ဒီတဘ့ၣ်အပူၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ. ကီၢ်ဒီတဘ့ၣ်န့ၣ် ပစံးဒၣ်န့ၣ် အဝဲကိးလၢကီၢ်ပယီၤန့ၣ် ကနၣ်တမုာ်ယံၤဘၣ်, ပကိးမးလၢကလုာ်ဒူၣ်ပာ်ဖှိၣ်ကီၢ်စၢဖှိၣ်မ့ၢ်နီၤ, ကလုာ်ဒူၣ်ပာ်ဖှိၣ်ကီၢ်စၢဖှိၣ်တကနၣ်မုာ်ကဲး တၢ်အဝဲကလုာ်ဒူၣ်အိၣ်အါဒူၣ်ယံၤမ့ၢ်နီၤ လၢအဝဲကီၢ်လါပူၤန့ၣ်, ဒီးပသ့ၣ်ညါဘၣ်ဖဲလါအီကူး 19 သီ 2022 တၢ်တနံၤညါအံၤသီတနံၤ အဝဲဒၣ် တနံၤတီၢ်ပူၤန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲ စကဲဒဲနီၤ, စကဲဒဲ လၢအဝဲကဲဒၣ် မုၢ်ယွၤန့ၣ် ပယီၤသုးဖဲန့ၣ်သံဝဲဒၣ်ခံဂၤ, ဒီးတၢ်လီၢ်ခံတီၤတီၤန့ၣ် မ့ၢ်ဝဲဒၣ်စကဲဒဲ လၢအမ့ၢ်ဝဲဒၣ် ကၠိလၣ်မ့ၢ်နီၤ, တနံၤဃီလီၤ ဖဲအဝဲ 8 လါ 19 သီ 2022 န့ၣ် တနံၤဃီခဲလၢာ်လီၤမ့ၢ်နီၤ, ကၠိလၣ်န့ၣ် ပယီၤသုးသံဝဲဒၣ်ခံဂၤ, ဒီးတၢ်လီၢ်သၢတီၤတတီၤတီၤဒ်န့ၣ် တဲဒၣ်လၢမ့ၢ်ဝဲဒၣ် အဝဲ စကဲဒဲ အဝဲ ယတၢ်ပ့ၤန့ၣ်နီၤ, အဝဲယတၢ်ပ့ၤ ဒီးယပီၣ်တၢ်နီၤ, ဖဲန့ၣ် ပယီၤသုးသံကဒီးဝဲဒၣ် 30 မ့ၢ်နီၤ, တနံၤဃီလီၤဖဲန့ၣ် ပယီၤသုးသံဝဲ 30, ဒီးလၢနပာ်န့ၣ်ပထံၣ်လီၤနီၤ လၢခူဝ့ၢ်ပူၤန့ၣ် ခးလိာ်သးယၤလိာ်သးဒီးသဝီဘၣ်န့ၣ် ပယီၤယၤတပှၢ်ဒီးပှၤဒူဝဲၢ် အဝဲ သုးမီၤစိရိၤဒူဝဲၢ်တပှၢ်ဒီးဒူဝဲၢ်ဃုာ်ဒီးဖိဒံဒီးဖိသၣ်နီၤ အူလဲၤဝဲတဂဲၤအိၣ်မ့ၢ်နီၤ, တၢ်အိၣ်တၢ်ဖီၣ်သ့ၣ်တဖၣ်န့ၣ် ရၢစၢၣ်ဒီပုၢ်ဒီဝဲၢ်ဒီဒူၣ်, သနာ်က့ပပာ်လီၤတဘူၣ်ယၤ နမ့ၢ်ပာ်န့ၣ် Facebook သ့ၣ်ဟးဂီၤ, ဒီးအဝဲတဲန့ၣ်ဆၢလၢ Messenger မးန့ၣ် ခဲခဲန့ၣ် အဝဲသ့ၣ်လူၤဘျီးဝဲနီၢ်ဆါဒံး ဒီဒူၣ်ဃိဝဲဒၣ်ကဒီးပှၤဃိဒ်သိး ဆၣ်ဖိကီၢ်ဖိန့ၣ်သံဒီဒူၣ်, ဒီးန့ၣ် အဝဲန့ၣ်နီၢ်ကီၢ်လီၤမ့ၢ်နီၤ, အဝဲန့ၣ်လၢအဝဲဒၣ် ယပီၣ်တၢ် ဒီးအဝဲဒၣ် ယတၢ်ပ့ၤတပၤန့ၣ် အဝဲန့ၣ် အဝဲမၤဝဲထဲန့ၣ်ညါ တၢ်ခီဖျိလၢအဝဲပကတဲလဲၣ်လၢနပာ်အီၤဒ်န့ၣ် စုကဝဲၤဂံၢ်ဘါတနၢၤဘၣ်မ့ၢ်နီၤ, ခီဖျိလၢပှၤအိၣ်လၢဝ့ၢ်ပူၤဒီး အဝဲသ့ၣ်သဲးလီၤသး ပယီၤကဒဲဒဲ သနာ်က့ဒီးကလုာ်ဒူၣ်ဂၤကပာ်ဃုာ်ဒၣ်အီၤနီၤ, တၢ်လီၢ်တၢ်လီၢ်တၢ်မံၤတၢ်အဂီၢ်အဂီၢ်ယဲန့ၣ်မ့ၢ်နီၤ, အဃိသတးဒီး ပတဲတသ့ခဲလၢာ်ယဲဘၣ်, ဒီးဖဲန့ၣ် ပယီၤသုးန့ၣ်သံဝဲ 30, ဒီးမ့မ့ၢ်လၢတၢ်လီၢ်လၢကဲဝဲလွံၢ်တီၤတီၤလၢအမ့ၢ်ဝဲဒၣ် စကဲဒဲ ကိးဝဲဒၣ်လၢ ထံဆ့ၣ် ထံဆ့ၣ်န့ၣ် ထံဆ့ၣ် ထံဆ့ၣ် ဖဲန့ၣ်န့ၣ် ပယီၤသုးသံဝဲဒၣ်ခံဂၤ, ဒီးမ့မ့ၢ်လၢ စကဲဒဲ ချောင်းဦး တပၤအီၤဒ်န့ၣ် ပယီၤသုးသံဝဲဒၣ် 11 ဂၤ, ဒီးလၢ မကွေးတိုင်း အီၤဒ်န့ၣ် ပသ့ၣ်ညါဘၣ်ဝဲဒၣ်လၢ မကွေးတိုင်း ကိးလၢ ကၠဲၣ်ကီၢ်တပၤန့ၣ် ပယီၤသုးသံဝဲဒၣ်ဃုဂၤ, ဒီးအဝဲဒၣ် PDF သုးဖိန့ၣ်သံဝဲဒၣ်တဂၤ, ဒီးမ့မ့ၢ်လၢကညီကီၢ်စဲၣ်ရၤမတံန့ၣ် ဖဲ 19 သီတနံၤန့ၣ် တဲဝဲဒၣ်ဖဲဖဲန့ၣ်န့ၣ် ဖဲ 19 သီတနံၤန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် ပယီၤသုးတကပၤန့ၣ် သံဝဲဒၣ်ဃုဂၤ, ဒီးတၢ်ဖီၣ်သမူချုးဝဲန့ၣ်ဖဲန့ၣ်ခံဂၤ, အဝဲတၢ်ဂ့ၢ်ခါန့ၣ် သုကသ့ၣ်ညါထွဲကအိၣ်လံမ့ၢ်နီၤ, လၢကညီကီၢ်စဲၣ်ဘၣ်ဃးလၢ မၠၣ်ဝတံၣ်အဝ့ၢ်ဟီၣ်ကဝီၤဖဲန့ၣ်မ့ၢ်နီၤ, လၢအဝဲသိၣ်ထၣ်ကွံာ်ဒီးအဝဲဒၣ် အဝဲ အဝဲဒၣ်လ့က့ၢ်ကီးဘၢၣ်စၢၤ ကီးကရံးနီၤ လၢမၠၣ်ဝတံၣ်ကျဲဖဲန့ၣ်တၢ်ဒုးကဲထီၣ်ဖဲန့ၣ်န့ၣ် ဂီၤဖီၣ်ချုးဝဲပယီၤသုးခံဂၤ, ဒီးအဝဲသံဝဲဒၣ်ဃုဂၤ, ဒီးမ့မ့ၢ်လၢ စကဲဒဲနီၤ ကိးလၢတ့စ့ၣ်နီၤ စကဲဒဲတ့စ့ၣ်တတီၤန့ၣ်န့ၣ် ပယီၤသုးသံဝဲ 13 ဂၤ, ဒီးမ့မ့ၢ်လၢကညီကီၢ်စဲၣ်လၢကီးကရံးတကပၤန့ၣ်နီၤ ဖဲဖဲန့ၣ် ပသ့ၣ်ညါစ့ၢ်ကီးဝဲဒၣ်လၢ အဝဲဒၣ် ပယီၤသုးန့ၣ် အဝဲသံဝဲဃုဂၤစ့ၢ်ကီး ပယီၤသုးသံဝဲဃုဂၤ, ဒီးမ့မ့ၢ်လၢ အဝဲဒၣ် ပသ့ၣ်ညါဘၣ်ဝဲဒၣ်လၢ အဝဲတၢ်ခါန့ၣ်အီၤဒ်န့ၣ် အတဂၤ ဖဲန့ၣ် ပှၤဖီၣ်တမူ အဝဲပှၤဖီၣ်တမူဝဲချုးတဂၤစ့ၢ်ကီးမ့ၢ်နီၤ တဲဝဲဒၣ်ဒ်န့ၣ် ပာ်ဖျါဝဲဒ်န့ၣ် ပာ်ဖျါဝဲဒၣ်ဒ်န့ၣ် အဝဲ ဖဲဖဲကီးကရံးန့ၣ်မ့ၢ်နီၤ ကီးကရံးန့ၣ်အီၤဒ်န့ၣ် အဝဲသံဝဲဃုဂၤစ့ၢ်ကီးနီၤ, ဒီးအဝဲပယီၤသုးန့ၣ် ကညီကီၢ်စဲၣ်တပၤန့ၣ် ဒီးအဝဲဒၣ်ပှၤဖီၣ်တမူဝဲချုးတဂၤ, ဒီးပမ့ၢ်က့ၤပာ်ဖှိၣ်ဝဲဒၣ်လၢ ကညီကီၢ်စဲၣ်ဒီတဘ့ၣ်အပူၤန့ၣ်နီၤ တဲဝဲဒၣ် အဝဲကညီကီၢ်စဲၣ်ဒီတဘ့ၣ်အပူၤန့ၣ် ခဲလၢာ်ခဲဆ့သံဝဲ 16 ဂၤမ့ၢ်နီၤ လၢတနံၤဃီတီၢ်ပူၤန့ၣ် ပယီၤသုးန့ၣ်, ဒီးသနာ်က့န့ၣ် လၢပကညီသုးမုၢ်ဒိၣ်တကပၤနာ်က့ ထံၣ်တၢ်သံတၢ်ပှၢ်အိၣ်စ့ၢ်ကီးလီၤ. သနာ်က့န့ၣ် အဝဲ တၢ်တဟ့ၣ်ခွဲးလၢတဲလၢအဂ့ၢ်ဘၣ်ဒီး ပတတဲဖျါဘၣ်မ့ၢ်နီၤ. အဃိန့ၣ် ဒီးဒ်လဲၣ်သုကထံၣ်လီၤမ့ၢ်နီၤ ပှၤ post လီၤဝဲကအိၣ်ယဲ, ဒီးလၢအဝဲကဲဝဲဒၣ် PDF သုးဖိ အဝဲသံအိၣ်ယဲမ့ၢ်နီၤ. သနာ်က့ ပှၤတကလုာ်လၢမ့ၢ်ပာ်ထီၣ်တၢ်ပနီၣ်လၢ ပသုးမုၢ်ဒိၣ်အတၢ်ပနီၣ်ဒီး အဝဲမၤသကိးတၢ်ပသုးမုၢ်ဒိၣ် ပကပာ်လၢပသုးမုၢ်ဒိၣ်သ့လီၤမ့ၢ်နီၤ. မ့ၢ်ကဲပကလုာ်နာ်က့သ့ၣ်ဂ့ၤ မ့ၢ်တပာ်ထီၣ်တၢ်ပနီၣ်လၢ အဝဲဘၣ်ထွဲဘၣ်ဃးလၢပကညီသုးမုၢ်ဒိၣ်တၢ်ပနီၣ် နပာ်လၢအဝဲဒၣ် သုးမီၤစိရိၤတၢ်ပနီၣ်ဒီး နဘၣ်ပာ်ပနီၣ်လၢဒုၣ်ဒါလီၤဝဲန့ၣ် ရှဲရှဲဖိလီၤမ့ၢ်နီၤ. အဃိန့ၣ် ခံပကတဲခဲလၢာ်ခဲဆ့န့ၣ် ကီၢ်ပယီၤဒီတဘ့ၣ်အပူၤမ့ၢ်နီၤ ကီၢ်လါဒီတဘ့ၣ်အပူၤန့ၣ် ဖဲလါအီကူး 19 သီအံၤန့ၣ်နီၤ သံဝဲဒၣ် 81 ဂၤ ပယီၤသုးန့ၣ် ဒီးအဝဲဒၣ် လၢ PDF တကပၤန့ၣ် သံဝဲဒၣ်တဂၤန့ၣ်လီၤ. အဃိသတးဒီးအဝဲန့ၣ် လၢကညီသုးမုၢ်ဒိၣ်တကပၤဒီး စရီပတီၢ်တတုၤဘၣ်အဃိ တၢ်ခွဲးတၢ်ယာ်တအိၣ်ဒီးပတတဲဒံးဘၣ်. သနာ်က့အခါဘၣ်န့ၣ် တၢ်ဟ့ၣ်တၢ်ခွဲးလီၤလၢပကဘၣ်ဘိးဘၣ်ရၤလီၤန့ၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ပာ်ဖှိၣ်ဝဲဒၣ်တၢ်သံတၢ်ပှၢ်လၢဒီးတၢ်ဒုးတၢ်ယၤ ဖဲလၢ စကဲတၢၢ်လၢအမ့ၢ်လၢအဝဲဒၣ် ကီၢ်လါဒီတဘ့ၣ်ပူၤ ဒီးဖဲမုၢ်ကီးန့ၣ်န့ၣ် ဒီးသုးက့တၢဒီး အဝဲပယီၤသုးဒီးကညီသုးမုၢ်ဒိၣ်ဘၢၣ်စၢၤ ယါလီၤသးလၢကျိဖးဒိၣ် နခါယၤခါကျိဖးဒိၣ်, ဒီးတၢ်ကစီၣ်လီၢ်ခံကတၢၢ်တခါန့ၣ်န့ၣ် ဘၣ်ထွဲဘၣ်ဃးဝဲဒၣ်လၢတၢ်ကဲထီၣ်သးတခါနီၤ ကိးဝဲဒၣ်လၢ အဝဲရွှေဖီမြေပာ်ဖျါထီၣ်ဝဲဒၣ်လၢ နန်းစံ မ့ၢ်နီၤ လၢ နန်းစံ လၢယိၤဒိၣ်ကလံၤထံးတကပၤန့ၣ်နီၤ ယိၤဒိၣ်ကီၢ်စဲၣ်ကလံၤထံးတကပၤနီၤ တဲဝဲဒၣ်နီၤ လၢ အဝဲ ပှၤမုၣ်ပှၢ်တဂၤန့ၣ်နီၤ အဝဲအိၣ်ဝဲဒၣ်လၢ အဝဲဒၣ် အအိၣ်ဝဲဒၣ်တၢ်လီၢ်န့ၣ် ကိးဝဲဒၣ်လၢ အဝဲ နန်းစံ လၢအမ့ၢ်ဝဲဒၣ်တအၣ်ပလီၢ်မ့ၢ်နီၤ တအၣ်ပလီၢ် sorry ယဖးလံာ်လၢဖဲလီၤတဲနီၤ အဝဲကဲဝဲဒၣ် နန်းစံ တအၣ်ပလီၢ်ကလုာ်မ့ၢ်နီၤ ကဲဝဲဒၣ်ပလီၢ်ကလုာ် ဒီးပလီၢ်ကလုာ်ဒီးအဝဲဒၣ်ပကတဲယၤလဲၣ် တၢ်ကွဲးခိၣ်တီဒီးတဲဝဲဒၣ်လၢ ဖဲအဝဲကလဲၤဒ့အီၣ်တၢ်ဒိးလၢဟံၣ်ကရၢၢ်ပူၤလၢကဖီကသူအဆၢကတီၢ်အခါန့ၣ် တဲဝဲဒၣ်တၢ်ဃ့ၢ်သးအ့ၣ်ဘၣ်အီၤဒီး သးပ့ၤနီၣ်ကွံာ်အသးတဘျီဃီလီၤ. အဝဲ တၢ်ဃ့ၢ်သးအ့ၣ်ဒီး မ့မ့ၢ်ဒီဒၢဒီးတဲဘၣ်ယံၤဘၣ်နီၤ တနီၤနီၤဒီးအပျံၤအါန့ၣ်အိၣ်နီၤ ဒီးတၢ်သူၣ်ကွဲးဘၣ်န့ၣ်ဒုးမ့ၢ် အတၢ်အံၤအီၤဒုးန့ၣ် တဲဝဲဒၣ်တၢ်န့ၣ်အီၤဒုးန့ၣ် အကဲဝဲဒၣ်လၢ ပယဲၢ်စ့ၣ်နံၤအူစါနီၤ အကဲဝဲဒၣ်ဒ်သိးပှၤအီၣ်ဝဲဒၣ်ဒံၣ်တကလုာ်န့ၣ်မ့ၢ်နီၤ တၢ်သုးလၢပှၤအီၣ်ဝဲဒံၣ်တကလုာ်သုထံၣ်လီၤ အိၣ်တခိးခံမတၤဒုခံအါမး ပဒိၣ်ထူၣ်ခံ ဟးအိၣ်လၢအဝဲဒၣ်ပနွဲၣ်ခံ ဒီးတၢ်ဘၣ်န့ၣ်မ့ၢ် အဝဲ တၢ်သုးဒၢပှၤအီၣ်ဒံၣ်ဝံၣ်ဝံၣ်အဂီၢ်ဂီၢ်န့ၣ်ဧါ အဝဲယိၤကိးလၢမိၢ်ဒဲဘၣ်န့ၣ်ဧါ အဝဲတခါန့ၣ် အဝဲ ဒီးကွၢ်ဒီးအဝဲအ့ၣ်ဝဲတဲဝဲဒၣ်အ့ၣ်တၢ်မုၢ်ပှၢ်သးပ့ၤနီၣ်ညီအသးမ့ၢ်နီၤ ဒီးတၢ်ဂ့ၢ်အီၤန့ၣ် ဟဲကဲထီၣ်သးဒ်အံၤ တဲဝဲဒၣ်နီၤ အဝဲကဲဝဲဒၣ်လၢ ကဲဝဲဒၣ်လၢကိးဒၣ် နန်းမင်းစံ ကီၢ်ဆၣ် ဒီးအဝ့ၢ်ခၢၣ်သးတၢ်လီၢ်လၢအမ့ၢ်ဝဲဒၣ် အဝဲအကဝီၤဒ့တၢ်လီၢ်န့ၣ်မ့ၢ်လၢ အောင်သပြေ အယၤကွဲးဖဲန့ၣ်မ့ၢ်နီၤ အောင်သပြေ အယၤကွဲးဖဲဖဲန့ၣ်နီၤ အဝဲ နန်းစံ ဝ့ၢ် လၢ နန်းမင်းစံ ကီၢ်ဆၣ် ဝ့ၢ်အခၢၣ်သးလၢ အောင်သပြေ အယၤကွဲးဖဲဖဲန့ၣ်နီၤ တၢ်မုၢ်ပှၢ်ဝဲအသးနံၣ်အိၣ်ဝဲဒၣ် 50 နံၣ်တဂၤအံၤ တဲဝဲဒၣ် တုၤမ့ၢ်တၢ်အ့ၣ်ဘၣ်အီၤတဘျီဃီဒီး တဲဝဲဒၣ်ဘၣ်တၢ်ကိးဝဲဒၣ် အံၤမ့ၢ်လၢ ပှၤကိးဝဲဒၣ် emergency အကါမ့ၢ်နီၤ လၢဟဲဖီၣ်ထီၣ်ဝဲဒၣ်မုၢ်ပှၢ်ဒီးဆှၢဝဲဆူတၢ်ဆါဟံၣ်လီၤ. တုၤမ့ၢ်တၢ်ဆှၢဝဲဒၣ်လၢတၢ်ဆါဟံၣ် ဖဲတၢ်လဲၤဝဲဒၣ်လၢတၢ်ဆါဟံၣ်အဖၢမုၢ်အခါန့ၣ် ပှၤလၢအလဲၤဆှၢဒၣ်လၢဂ့ၢ်ဂီၤအူကသံၣ်သရၣ်တဂၤန့ၣ် တဲဝဲဒၣ်ဒ်အံၤမ့ၢ်နီၤ တဲဝဲဒၣ်တၢ်တခါအံၤန့ၣ် တၢ်လီၤဆီတခါလၢ ပှၤကညီ 1000 အကျါန့ၣ် ဘၣ်တဘၣ်န့ၣ် အသွံၣ်အိၣ်ဒ်အံၤန့ၣ် အိၣ်တဂၤတဂၤအကျါမ့ၢ် တဲဝဲဒၣ်မ့ၢ်နီၤ ဒီပုၢ်ဒီဝဲၢ်သ့ၣ်မ့ၢ်သုသွံၣ်ကအိၣ်ယဲတဂၤဂၤအံၤ တယာ်တဘၣ်ယံၤဘၣ်မ့ၢ်နီၤ အါတက့ၢ်လၢပနၢ်ဟူဘၣ်န့ၣ် အါတက့ၢ်လၢအိၣ်ဒၣ် A O B မ့ၢ် ညီန့ၣ်မ့ၢ်နီၤ A O ယ့ A B ယ့လီၤ A B ယၤမ့ၢ်နီၤ အိၣ်ဒၣ်ပၣ်န့ၣ်မ့ၢ်နီၤ အါမ့ၢ်နီၤ မ့မ့ၢ်လၢသွံၣ်တဂ့ၤသွံၣ်တဝါဒီး ယၤ HIV ယၤဒ်ဘၣ်န့ၣ်လီၤဆီ သနာ်က့သွံၣ်လၢအဂ့ၤလၢအဝါလၢပှၤအိၣ်မူသ့ဝဲန့ၣ် အိၣ်ဒၣ် A O B ဒီးအိၣ်တဘျုးစးန့ၣ်မ့ၢ်နီၤ သနာ်က့တဲဝဲဒၣ်သွံၣ်တခါအံၤန့ၣ် သွံၣ်လၢခါအံၤန့ၣ် တဲဝဲဒၣ် အတၢ်ဂံၢ်တၢ်ဘါကၢ်ကၢ်ဝဲလီၤဝဲသွံၣ်တခါအံၤန့ၣ် ကဲခီပညီန့ၣ် အဝဲသွံၣ်တခါန့ၣ် အဂံၢ်ဘါတဆူၣ်အါဘၣ် သနာ်က့န့ၣ် တၢ်တခါမ့မ့ၢ်လၢတၢ်အဂၤဒီးသ့ၣ်ညါဘၣ်မ့ၢ်နီၤ တၢ်အဂၤဒီးကဆူၣ်အါသ့နီၤ မ့မ့ၢ်လၢတၢ်တခါန့ၣ် တဲဝဲဒၣ်သွံၣ်တကလုာ်န့ၣ် အထီဒါသးဒီးတၢ်ဃၣ်တဲဝဲ တၢ်ဖိဃၣ်ကိးမံၤန့ၣ်န့ၣ် အဝဲထီဒါသးဒီးသွံၣ်တကလုာ် အဝဲတနၢၤဝဲတၢ်ဖိဃၣ်သ့ၣ်တဖၣ်န့ၣ် အစုၣ်အတဟီၣ်ဘၣ်တဲဝဲဒၣ်ဒ်န့ၣ်မ့ၢ်နီၤ အဂၤ 1000 ကျါန့ၣ် တဲဝဲဒၣ်အိၣ်ကျီတဂၤတဂၤသ့မ့ၢ်နီၤ သနာ်က့န့ၣ် တဲဝဲဒၣ်မ့ၢ်တၢ်အဆိကတၢၢ်လၢသးထံၣ်ဘၣ်ဒီးတဘျီတဲဝဲဒၣ်တၢ်ခါအံၤ ဒီးတဲဝဲဒၣ် တၢ်မုၢ်ပှၢ်ဝဲအံၤန့ၣ် တဲဝဲဒၣ် တမ့ၢ်လၢအသွံၣ်တိထီၣ်ဘၣ်, အတမ့ၢ်လၢအသွံၣ်တိတၢ်ဆါအိၣ်ယံၤဘၣ်, သနာ်က့န့ၣ် ဖဲတၢ်ဖိဃၣ်ဝဲအ့ၣ်ဘၣ်အီၤန့ၣ် တၢ်သွံၣ်န့ၣ်အ့ၣ်ဘၣ်အီၤန့ၣ် တဲဝဲဒၣ် အဝဲအသွံၣ်တဟီၣ်န့ၣ် အဂံၢ်ယီၤတဘျီဃီလီၤ. အသွံၣ်တဟီၣ်အဂံၢ်ယီၤတဘျီဃီဒီး တဲဝဲဒၣ် အဝဲတုၤလၢနဂံၢ်ယီၤလီၤဒီး နမဲာ်မူလီၤမ့ၢ်နီၤ, နသွံၣ်ဂံၢ်ယီၤလီၤ ပတဲသွံၣ်နလဲၤဒၣ်န့ၣ် အတဆူၣ်လဲၤဒၣ်တနီၤမုာ်လီၤ ပတုာ်လီၤပြးလီၤ ပှၤညီန့ၣ် အဂံၢ်ကၢ်ဒီး အဝဲခိၣ်မူၤနၢ်မူၤသးပ့ၤနီၣ်သးတဘျီဃီလီၤ တဲဝဲဒၣ်ဒ်န့ၣ်. ဒီးဖဲအလီၤဃံၤအလီၢ်န့ၣ် တမ့ၢ်လၢအဝဲအလီၤဃံၤခီၣ်ဘျ့တမ့ၢ်ယဲဘၣ်, ဃုကွၢ်ဃုကွၢ်ဒီး တဲဝဲအိၣ်လၢတၢ်သွံၣ်တဘ့ၣ်မ့ၢ်နီၤ, တၢ်အ့ၣ်ဘၣ်ဝဲတီတီ တဲဝဲဒၣ်, တၢ်သွံၣ်န့ၣ်အ့ၣ်ဝဲတီတီအခီၣ်ဒုသၣ်န့ၣ် တဲဝဲဒၣ်. တၢ်သွံၣ်အ့ၣ်ဘၣ်ခီၣ်ဒုသၣ် အဝဲသးပ့ၤနီၣ်လိာ်သးတပှၢ်တၢၢ်, ဒီးတၢ်သွံၣ်တဘ့ၣ်န့ၣ် အိၣ်ထီဝဲခီၣ်ဒုသၣ်ဒီး တၢ်ခဲလၢာ်န့ၣ် အတၢ်အိၣ်ဆူၣ်ချ့န့ၣ် ဘၣ်ဘျီးဘၣ်ဒါ သနာ်က့န့ၣ် ခီဖျိလၢတၢ်သွံၣ်တဘ့ၣ်န့ၣ် အစုၣ်အဃိလီၤ တဲဝဲ. အဃိသတးဒီးပှၤဒ်အံၤသ့ၣ်တဖၣ်န့ၣ် တဲဝဲဒၣ် တၢ်ဖိဃၣ်တကလုာ်တကလုာ်မ့ၢ်အ့ၣ်ဘၣ်အီၤဒၣ်လဲာ်န့ၣ် တဲဝဲဒၣ် အဝဲသ့ၣ်န့ၣ် အသွံၣ်န့ၣ်ထီဒါလိာ်သးဒီး တၢ်စုၣ်တၢ်ပျၢ်ဒ်န့ၣ်တဘျီဃီလီၤ. သနာ်က့န့ၣ် တဲဝဲဒၣ်တၢ်ဂ့ၢ်ခါအံၤန့ၣ် ခဲခဲအံၤဒ်န့ၣ် တၢ်မုၢ်ပှၢ်ဝဲအံၤန့ၣ် တဲဝဲဒၣ် အကိညၣ်လီၤလံမ့ၢ်နီၤ တဲဝဲဒၣ်, အအိၣ်ဆူၣ်အိၣ်ချ့လီၤလံ တဲဝဲဒၣ် အကိညၣ်လီၤလံ တဲဝဲဒၣ် အဟးက့ၤလီၤလၢတၢ်ဆါဟံၣ်လံ. သနာ်က့ဖဲပလဲၤဟံးန့ၢ်အီၤအခါန့ၣ် တဲဝဲဒၣ် ဘၣ်သ့ၣ်သ့ၣ်န့ၣ် မ့ၢ်စဲးခံဘၣ်ဖုးလၢတၢ်ဆါဟံၣ်န့ၣ် တဲဝဲလၢအနၣ်ရံၣ်တီၢ်ပူၤန့ၣ် အသံသ့ တဲဝဲဒၣ်. အသံသ့တပှၢ်ကတၢၢ်လီၤ တဲဝဲဒၣ်. ဘၣ်မနုၤဃိလဲၣ် အဝဲဒၣ် ခီဖျိလၢပှၤဆှၢအီၤလၢ ambulance န့ၣ် အဝဲချုးလီၤ အဝဲ emergency န့ၣ် ပှၤဆှၢအီၤဒီးချုး အရေးပေါ် အဝဲ ကယ်ဆယ်ရေးကား န့ၣ် လဲၤဖီၣ်န့ၢ်အီၤန့ၣ် အဝဲ လဲၤဆှၢတၢ်ဆါဟံၣ်န့ၣ် အဆၢကတီၢ်ချုးအဃိဒီး တဲဝဲဒၣ်တသံဘၣ်ဝဲဘၣ် တဲဝဲဒၣ် အိၣ်မူဘၣ်ဝဲဂ့ၤဂ့ၤလီၤ. ခီဖျိလၢကသံၣ်သရၣ်တဖၣ်န့ၣ် ချုးဝဲတၢ်ဆၢကတီၢ် ပှၤဆဲးဝဲကသံၣ်ဖးဒိၣ်န့ၣ်မ့ၢ်နီၤ. အဝဲအတၢ်ဂီၤန့ၣ် ကပာ်န့ၢ်သုဖဲအံၤ တၢ်လိာ်ကိးမဲာ်ညါတကဲးဒီး သုမ့ၢ်ဘၣ်သးသ့ၣ်ညါလီၤတံၢ်လီၤကဲ သုဖးလၢအဝဲဒၣ် ဆွေသမီး ဆွေပြည်မြင့် တၢ်ကစီၣ်န့ၣ် ပာ်ဖျါဝဲကွဲးဒၣ်ဖဲလီၤတံၢ်လီၤ ဒီပုၢ်ဒီဝဲၢ်လၢပယီၤကျိာ်မ့ၢ်နီၤ. သနာ်က့ အ translate လၢကလၤဝါကျိာ်အိၣ်စ့ၢ်ကီးမ့ၢ်နီၤ. အဃိသတးဒီး အဝဲတဲဝဲဒၣ်ဖဲဖဲန့ၣ် တၢ်မိၢ်ပှၢ်ဝဲအံၤ သးနံၣ် 50 န့ၣ် ဟးက့ၤလီၤက့ၤလံ တဲဝဲဒၣ် ခီဖျိလၢတၢ်ဆှၢအီၤလၢတၢ်ဆါဟံၣ်ချုး တဲဝဲ ချုးဆၢကီးကတီၢ်ဒဲးအဃိသတးဒီး ဘျါက့ၤဝဲဒၣ်ဂ့ၤဂ့ၤလံ တဲဝဲဒၣ်. အတၢ်ပူၤလီၢ်သ့ၣ်တဖၣ်န့ၣ် ပှၤမၤဘျါန့ၢ်အီၤဝံၤလၢာ်လံ တၢ်သွံၣ်အ့ၣ်အီၤပူၤလီၢ်မ့ၢ်နီၤ. ဒီးမၤဘျါန့ၢ်အီၤ ဒီးပှၤဆဲးန့ၢ်အီၤကသံၣ်ဒီး အကစၢ်န့ၣ် သးဆံးဒိၣ်မး တဲဝဲက့ၤလီၤလီၤဒ်န့ၣ် အိၣ်ဆူၣ်အိၣ်ချ့အီၤလံ. သနာ်က့ကသံၣ်သရၣ်လၢအဝဲ ambulance ကသံၣ်သရၣ်လၢပှၤ ရေးပေါ် ကသံၣ်သရၣ်တဂၤမ့ၢ်နီၤ ဖဲဖဲလၢပတဲဒိလဲၤဖီၣ်န့ၢ်ပှၤဆါ ရေးပေါ် ကစၢ်တဲဝဲဒၣ် တၢ်ယဲအံၤန့ၣ် သးထံၣ်ဘၣ်ခံဘျီလံ တဲဝဲလၢဝ့ၢ်တဖျၢၣ်အံၤအပူၤန့ၣ် လၢဝ့ၢ်တဖျၢၣ်အပူၤန့ၣ် တၢ်ကဲထီၣ်သးဒ်အံၤမ့ၢ် တဲဝဲခံဘျီတဘျီ တဲဝဲဒၣ်. တၢတဘျီန့ၣ် တဲဝဲဒၣ်သးထံၣ်ဝဲဒၣ် ပှၤသးစၢ်တဂၤအထူဘီလိ တဲဝဲဒၣ်. အထူဘီလိန့ၣ် တဲဝဲဒၣ် ကွဲတဘ့ၣ်ယူၤတဲာ်အီၤမ့ၢ်နီၤ တမ့ၢ်လၢ ကွဲအ့ၣ်ဘၣ်အီၤတမ့ၢ်ဘၣ် ကွဲတဲာ်ဘၣ်အီၤလီၤ တဲဝဲ ကွဲတဲာ်ဘၣ်အီၤဒီး အဝဲသးပ့ၤနီၣ်သးလၢဖျၢၣ်ထူပျီပူၤ. ဖဲန့ၣ်အဆၢကတီၢ်န့ၣ်ဒီး ပှၤကိး ambulance ဒီးပှၤဆိကမိၣ်လၢအဝဲစံၣ်န့ၣ်လီၤဘှံးဧါ အလီၤဘှံးဧါ မ့တမ့ၢ်အီၤဒ်န့ၣ် အဝဲယုၢ်ထီၣ်အီၤတခါခါ တၢ်ကဲထီၣ်သးဒ်လဲၣ်လီၤဒ်န့ၣ် နစံၣ်အါတလၢဒီး ပတဲဒိ နတၢ်ဟူးတၢ်ဂဲၤမ့ၢ်အါလီၤဒ်န့ၣ် ပတဲဒိ နသွံၣ်လဲၤအါမ့ၢ်ချ့ နနီၢ်ကစၢ်မ့ၢ်လီၤဝဲ နသးကတၢၢ်သ့မ့ၢ်နီၤ နသးကတ့ထီၣ်ယၤန့ၣ် ကလံၤပ့းဝဲသံဧါ. သနာ်က့တမ့ၢ်ဘၣ် ကသံၣ်သရၣ်န့ၣ် တဲဝဲဒၣ်သးလဲၤကွၢ်ထံလီၤဒ်န့ၣ် တဲဝဲဒၣ် သးကွၢ်ကွၢ်ထံထံလီၤ သးပ့ၤနီၣ်သးခါန့ၣ် အကသါလီၤ. သနာ်က့န့ၣ် ပှၤဝဲအံၤန့ၣ် လီၤဂာ်ဒ်သိးလၢ အဝဲတၢ်တဲာ်ဘၣ်ခိၣ်သၣ်ဃံန့ၣ် တဲဝဲဒၣ် တၢ်တဲာ်ဘၣ်ခိၣ်သၣ်ဃံဒီး အဝဲလီၤဂာ်ဒ်သိး အဝဲသးပ့ၤနီၣ်သးဒ်န့ၣ် ဒီးထံၣ်ဝဲဒၣ်လၢကွဲတဘ့ၣ်မ့ၢ်နီၤ ကွဲတဘ့ၣ်န့ၣ် တဲာ်ဘၣ်ဝဲတီတီမဲာ်တူၢ်ခိၣ်အံၤ တၢ်လီၤဒ်န့ၣ် အဝဲ သးပ့ၤနီၣ်သးဆူၣ်ဘၣ်. ကွဲခိၣ်သၣ်ဃံဒီး အဝဲဒၣ်ပှၤကညီခိၣ်သၣ်ဃံဒီး အကွၢ်ဖးဒိၣ်ညါက့နီၤ. သနာ်က့တၢ်တဒူၣ်န့ၣ် ပတဲတသ့ဘၣ် ဒီပုၢ်ဒီဝဲၢ် တၢ်လၢကကဲထီၣ်အသးဒီး ပှၤဟီၣ်ခိၣ်ဖိန့ၣ် တၢ်လၢကကဲထီၣ်သးဒီးနၤန့ၣ် အဝဲကဲထီၣ်သးတတူၢ်ကလာ်သ့မ့ၢ်နီၤ. အဃိသတးဒီး တဲဝဲတမ့ၢ်လၢကွဲဆဲးအီၤယ့ဘၣ် တမ့ၢ်လၢကွဲအ့ၣ်ဘၣ်အီၤယ့ဘၣ်. မ့မ့ၢ်လၢပနီၢ်ဆံးခါဒီး ပဟးလၢတီၤကပၤ ပဟးတရူးတီၤတၢၢ်သဲးဒၣ် အဝဲ ပဟးဖီၣ်တၢ်ဖီသးဒီး ကရံၣ်မုၢ်ယါ ပခိၣ်သၣ်ဃံတအိၣ်မ့ၢ်နီၤ. ကရံၣ်မုၢ်သုသ့ၣ်ညါလီၤမ့ၢ်ဧါ. တၢ်ဖိဃၢ်လၢဟးအီၣ်တၢ်ကၠီတဒူၣ်မး ဟးကျိးခိၣ်သၣ်ကျိးကျိးခါန့ၣ် တၢ်ခါန့ၣ်ဒီး အကျိးအီၣ်ခိၣ်သၣ်ဃံတအိၣ်နီၤ အဝဲညီထီၣ်ဝဲန့ၣ် ပျၢ်နၤဝဲနီၤ အဝဲအ့ၣ်နၤ. သနာ်က့တၢ်ခါတဲကွဲတဲာ်အလိၤလိၤလီၤ ကွဲတဘ့ၣ်န့ၣ်တဲာ်ဒီး တဲဝဲဒၣ်ကွဲတဘ့ၣ်နာ်က့လီၤတဲာ် ကွဲတဘ့ၣ်နာ်က့ တသံဘၣ်မ့ၢ်နီၤ အဝဲလီၤတဲာ်လၢ အဝဲ လီၤတဲာ်လၢဟီၣ်ခိၣ်လိၤဒီးယူၤတန့ၢ်လၢၤဘၣ်ယဲန့ၣ် တဲဝဲ. သနာ်က့သးကွၢ်ခိၣ်သၣ်ဃံန့ၣ်ထီၣ်ဂီၤဒီး သးဆိကမိၣ်လၢတၢ်အ့ၣ်အီၤ ဒီးကသံၣ်သရၣ်ဝဲန့ၣ် မၤကွၢ်ဝဲဒၣ်တမ့ၢ်ဘၣ် တၢ်ဘျၢၣ်တဲာ်အီၤ ကွဲန့ၣ်ဘျၢၣ်တဲာ်ဘၣ်ခိၣ်သၣ်ဃံဒီး အဝဲ အဝဲအီၤန့ၣ်သးပ့ၤနီၣ်သးလီၤဘျီဃီလီၤ. ကွဲတဘ့ၣ်အီၤန့ၣ် တသးပ့ၤနီၣ်သးဘၣ် တၢ်မ့ၢ်အီၤဒီး ကမူယူၤယဲနီၤ အဝဲယူၤတန့ၢ်လၢၤဘၣ်ယဲန့ၣ်မ့ၢ် တဲဝဲလီၤတဲာ် ဘျီဒ်န့ၣ် အဝဲန့ၣ် အဝဲမ့ၢ်ဒၣ်တၢ်ကဲထီၣ်သးလၢဝ့ၢ်တဝ့ၢ်န့ၣ် တဲဝဲဒၣ် ခဲအံၤဘျီဒီး ဘၣ်ဃးဒီးဝဲလၢသးလဲၤဝဲလၢတၢ်ကရီကဒါပူၤဒီး ပှၤသးပ့ၤနီၣ်သး သးဆိကမိၣ်တၢ်ဂ့ၢ်ဒီး ကဲထီၣ်သးလၢအပူၤ တၢ်ဂ့ၢ်ဒီဒူၣ်မ့ၢ်နီၤ ကလၢပှၤအ့ၣ်လိာ်သးထိသးမ့ၢ်ဂ့ၤ ပှၤလီၤဃံၤပှၤသူၣ်ထီၣ်ယဲန့ၣ် အိၣ်လဲၤဘၣ်ဝဲကလုာ်ကလုာ်လီၤ. ကါဘျၢၣ်ကါတဲာ် emergency တဘျီညါသးလဲၤန့ၣ် မ့ၢ်ဝဲဒၣ် တၢ်ဃံးသးအ့ၣ်ဝဲဒၣ်မုၢ်ဂၤတဂၤလၢသးနံၣ်အိၣ် 50 ဖဲန့ၣ် တပာ်ဖျါဝဲအမံၤမ့ၢ် ဒီပုၢ်ဒီဝဲၢ်နီၤ. သနာ်က့န့ၣ်အိၣ်ဒီးအတၢ်ဂ့ၢ်တၢ်ကျိၤအထီၣ်ထါအိၣ်မးနီၢ်လီၤမ့ၢ်နီၤ. ဒီးတၢ်အ့ၣ်ဘၣ်ဝဲခီဒုသၣ်ဒီးသးပ့ၤနီၣ်သးလီၤ. မ့ၢ်တၢ်ခံဘျီတဘျီလၢ သးထံၣ်ဘၣ်တၢ်လၢအလီၤဆီကတၢၢ်လီၤ. တဲမ့မ့ၢ်လၢထံဂုၤကီၢ်ဂၤဒီး တဲဝဲဒၣ် ကဘၣ်တၢ်ဒိးသမံသမိးလၢကလီၤဒီးဖးဒိၣ်ညါမ့ၢ်နီၤ. ခီဖျိလၢထံကီၢ်ကီၢ်ပူၤကဲလၢ ကီၢ်ပယီၤနသ့ၣ်ညါတဲလီၤတၢ်အိၣ်သးတဂ့ၤဘၣ်အဃိဒီး တဲဝဲဒၣ် ကွဲးဖျါထီၣ်ဝဲတၢ်ဂ့ၢ်ဝဲမ့ၢ်နီၤ. အဝဲန့ၣ်ကသံၣ်သရၣ်ဒီးတၢ်ပာ်ဖျါမ့ၢ်နီၤ. ဘၣ်ဃးလၢတၢ်ကွဲယူၤတဲာ်ဘၣ်ပှၤညီသးပ့ၤနီၣ်သး ဒီးတၢ်ဃံးသးအ့ၣ်ပှၤညီ တၢ်ဃံးသးဝဲတၢ်ဂီၤဖိအ့ၣ်ပှၤညီဒီးသးပ့ၤနီၣ်သးတၢ်ဂ့ၢ်တၢ်ကျိၤန့ၣ်လီၤ. အဃိသတးပှၤသးစၢ်ညါတဂၤန့ၣ်စ့ၢ်ကီး ခဲအိၣ်ဆူၣ်အိၣ်ချ့ထီၣ်ကနၤလံ တဲဝဲထူဘီလိကဲကနၤလီၤတဘျီညါအံၤ အဘျၢၣ်တဲာ်ဘီလိအီၤဒီး ဘၣ်နီတမံၤဘၣ်နီၤ. ဘီလိန့ၣ်ပှၤထူနၤထူယၤထူန့ၣ် ဘျၢၣ်တဲာ်န့ၣ် ခိၣ်သၣ်ဖးဆါညါ သနာ်က့ကွဲတဲာ်အီၤဒီးအဝဲရ့ၣ် အဝဲတၢ်ဘျၢၣ်ဘၣ်အီၤန့ၣ်နီၤ ကွဲန့ၣ် အအိၣ်မ့ၢ်ဆံးန့ၢ်ဆူၣ်ဆၣ်စဲးမ့ၢ်နီၤ. အဝဲဒ်ဘီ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 ဝဲန့ၣ် Okay ဒ်လဲၣ်ဒ်လဲၣ်အီၤဒီပုၢ်ဒီဝဲၢ် အဝဲဒၣ်တဟါညါဒ်တၢ်ကစီၣ်တကမ့ၢ်ဒၣ်ထဲလီၤ. တၢ်ဆၢကတီၢ်လဲၤဖးယံာ်လံ ဒီးတၢ်ခါဒီးတမ့ၢ်အလီၤနံၤဘၣ် ဒီးအလီၤနံၤယံာ်နီၤ. သနာ်က့န့ၣ် တၢ်လၢတၢ်သတူၢ်ကလာ်န့ၣ် အကဲထီၣ်ဒီးပှၤတသ့ တၢ်ကျဲကလုာ်ကလုာ်လီၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ. တၢ်ပသမၢတသ့ဘၣ်မ့ၢ်နီၤ. အကဲထီၣ်သးတသ့ဘၣ်ဒီး ပတဲတသ့ဘၣ် တၢ်ခါအံၤနီၤ အဝဲတၢ်လၢ အကဲထီၣ်သးပှၤတသ့ဘၣ်န့ၣ် တအိၣ်ဘၣ်. အတကဲထီၣ်သးဒီးပှၤဒံးဘၣ်လီၤအိၣ်မ့ၢ်နီၤ. အခီပညီစံးအါန့ၣ် အဝဲ တၢ်လၢကကဲထီၣ်ဒီးပှၤ တၢ်တခါအံၤကဲထီၣ်ဒီးယၤတသ့ဘၣ် ယဘၣ်သဂၢၢ်တသ့ဘၣ်န့ၣ် နဆၢတဲာ်အီၤတသ့ဘၣ်. တကဲထီၣ်ဒီးနၤဒံးဘၣ်ဒ်လီၤ အဝဲဆၢကတီၢ်အိၣ်နီၤ ကဲထီၣ်ဒီးနၤသ့ဆူမံၤအိၣ်မ့ၢ်နီၤ တၢ်ကလုာ်ကလုာ်မ့ၢ်နီၤ. အဃိသတးဒ်လဲၣ်ဒ်လဲၣ်အီၤဒီပုၢ်ဒီဝဲၢ်ခဲအံၤအီၤဒ်န့ၣ် တၢ်ဆၢကတီၢ်ဒုးကမ့ၢ်ဒၣ်ထဲအံၤလီၤ. အါလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ နၤလၢဂ့ၤ မၤန့ၢ်အီၣ်ကဲပူဒုၣ်ပူနၤနီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်မ့ၢ်ဂ့ၤ သုသရၣ်သမါခိၣ်နၢ်သ့ၣ်တဖၣ်ခဲလၢာ် လၢယထၢကွၢ်တြီသု ကဂ့ၤယၤသုသ့ၣ်တဖၣ် ဟ့ၣ်ဆူၣ်န့ၢ်ကျဲသုလၢအဂ့ၤ ဟံးန့ၢ်တၢ်လၢဒိဂ့ၤတဲာ်ဘၣ်သ့ၣ်တဖၣ် ဒီးမၤနီၣ်မၤဃါမ့ၢ်ဂ့ၤဒီး တၢ်စံးတၢ်တီကစၢ်လၢသုစူၢ်သုနာ်အီၤတစူၢ်လၢ်လၢ်မ့ၢ်ဂ့ၤ ကမၤလၢပှဲၤန့ၢ်သုတၢ်လိၣ်ဘၣ်မ့ၢ်ဂ့ၤ သုတၢ်မုၢ်လၢ်သ့ၣ်တဖၣ် လၢသုတၢ်အိၣ်မူပူၤထီဘိန့ၣ် မ့ၢ်တၢ်ဆၢဂ့ၤသုစ့ၢ်ကီးန့ၣ်လီၤ. တၢ်ဘျုးအိၣ်ဆူၣ်ချ့ကိးဂၤဒဲး ဒီပုၢ်ဝဲၢ်ဟါလၢအဂ့ၤနီၤ. Bye bye ထံၣ်လိာ်ကဒီးသးလၢတၢ်ကစီၣ်လၢခံတဘျီကဒီးနီၤ လၢမ့ၢ်လီၤတိၢ်လီၤဆီမ့ၢ်အိၣ်.